အဝဲ ဂီၤနံၤဟါနၤလၢဂ့ၤကိးဂၤဒဲးလီၤ အဝဲ ထါညါအံၤတၢ်ဂ့ၢ်တၢ်ကျိၤ အလီၤတိၢ်လီၤဆီဒုးအိၣ်တစဲးဖိ အဝဲမ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲတၢတခါန့ၣ် တၢ်ကစီၣ်န့ၣ် ပယီၤကျိာ်န့ၣ်အိၣ်လံမ့ၢ်နီၤ အဝဲတၢတခါန့ၣ် ယဟံးန့ၢ်အီၤဖဲ အဝဲန့ၣ် KNU အ page အပူၤ အဝဲ ပှၤထီၣ်န့ၢ်ဝဲဒၣ် 536 နီၤ 536 ဖဲမြဝတီ သင်္ဃန်းညီနောင် န့ၣ်နီၤ အဝဲန့ၣ်တၢတခါ ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် အဝဲ ဘၣ်ဃးလၢ ပယီၤသုးအိၣ်ဝဲဒၣ်ဖဲ အဝဲသုးက့ဃု ဟီၣ်ကဝီၤ ပၢချၢ ဒီးအဝဲန့ၣ်မဲၢ်တရီခံ အပှၢ်ကိဖဲန့ၣ်န့ၣ် အဝဲ KNLA ဒီး SOFT အဝဲန့ၣ်သုးပာ်ဖှိၣ်သ့ၣ်တဖၣ် လဲၤခးအီၤ ဒီးအဝဲန့ၣ်ဘၣ်ဃ့ၢ်ဝဲဒၣ်ဆူ ယိၤကီၢ် ပှၤ 50 ကပိာ်ကပၤဖဲန့ၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤခံခါ ဒီးသၢခါတခါန့ၣ် အဝဲ မ့ၢ်ဝဲဒၣ် ရသေ့တောင် အတၢ်ဂ့ၢ်မ့ၢ်နီၤ လၢရၢၢ်ခၢၣ်ခီပၤ ရၢၢ်ခၢၣ်ရသေ့တောင် အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲတၢ်ဂ့ၢ်တၢတၢတခါန့ၣ် Karen National Union မ့ၢ်နီၤ ပာ်ဖျါထီၣ်ဝဲဒၣ်လၢ တနံၤညါအံၤမ့ၢ်နီၤ အဝဲ ပယီၤသုးလၢအအိၣ်သူၣ်လီၤသးဖဲသုးက့ဃု ဒီးသုးက့နွံအဆၢဖဲမြဝတီ လၢအပူၤကွံာ်မဟါကိၣ်န့ၣ် ပှၤထီၣ်န့ၢ်ဝဲဒၣ် ခီပညီန့ၣ် ပှၤထီၣ်န့ၢ်ဝဲဒၣ် 355 မ့ၢ်နီၤ နာ်က့တနံၤညါအံၤန့ၣ် အဝဲ ယထံၣ်လၢ Karen National Union ကွဲးလီၤဝဲဒၣ်လၢ ပှၤထီၣ်န့ၢ်ဝဲဒၣ် အဝဲန့ၣ် 356 မ့ၢ်နီၤ 356 အဃိသတးန့ၣ်န့ၣ် အဝဲ မ့ၢ်ဝဲဒၣ် တၢ်တခါလၢ ပအဲၣ်ဒိးတဲဒီးဒုးသ့ၣ်ညါသု ဒီးဖဲလၢအဝဲပှၤမၤန့ၢ်ဝဲဒၣ် 536 အပူၤန့ၣ် အဝဲပယီၤအသုးန့ၣ် တၢ်ထံၣ်န့ၢ်ဝဲဒၣ်အကျိန့ၣ်အခိၣ် 10 တၢ်န့ၣ်မၤန့ၢ်ဝဲဒၣ်အကျိန့ၣ်အခိၣ် 10 ဖဲတၢ်လီၢ်ဖဲန့ၣ် ဒီးလၢတၢ်မၤန့ၢ်ဒံးအဃိသတး တၢ်ဒုးဆူၣ်ဒံးအဃိသတးန့ၣ်န့ၣ် ပယီၤန့ၣ်အသူၣ်တမုာ်အသးတမုာ် ဒီးအသူၣ်က့ၣ်အသးကါ အဃိသတးဒီး လဲၤခးလီၤဝဲဒၣ်တၢ်တၢတၢတခါန့ၣ် လၢအဝဲန့ၣ်န့ၣ် ပကတဲလဲၤခးလီၤဝဲဒၣ်တၢ်လီၢ်တၢ်ကျဲန့ၣ် လဲၤခးလီၤဝဲဒၣ်လၢအဝဲန့ၣ် နိၣ်ဖိမ့ၢ်နီၤ နိၣ်ဖိထံမူထးဒီး ပှၤကိးဂၤဒဲးကသ့ၣ်ညါကလဲၤဘၣ်လီၤမ့ၢ်နီၤ အဝဲန့ၣ်နိၣ်ဖိဖဲန့ၣ် ဘၣ်ဆၣ်ဒီး အဝဲသဝီဖိလၢအအိၣ်ဖဲန့ၣ်ဟီန့ၣ် တၢ်ဂ့ၢ်တၢ်ကျိၤန့ၣ် အတဲဝဲကဘီယူၤဟဲဒီးတစံၣ်န့ၣ်လၢတၢ်ပူၤဘၣ် ဒီးတဟးဆှဲးဘၣ် အဝဲလဲၤကွၢ်ကၠိဒီးဟီဝဲ ဘၣ်ဆၣ်ဒီး ကဘီယူၤခးန့ၣ်ဘၣ်ဝဲဒၣ်သဝီဖိအကျါ နိၣ်ဖိသဝီမ့ၢ်နီၤ ဒီးပှၤကသံဆံးအါ ပှၤကဘၣ်ဒိဆံးအါဟီဒီး တၢ်တသ့ၣ်ညါအီၤ လီၤတံၢ်လီၤဆဲးဒံးဘၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ်မ့ၢ်နီၤ အဝဲန့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် အဝဲတၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ် ဘၣ်ဃးလၢဟဲခးလီၤတၢ်ဖဲန့ၣ် ဒီးဆူမဲာ်ညါတခါန့ၣ် ခီဖျိလၢတၢ်လီၢ်ဖဲန့ၣ်န့ၣ် အဘူးဒီးသုးက့နွံ အဃိသတးန့ၣ် အဝဲပှၤလဲၤခးလီၤစ့ၢ်ကီးဝဲဒၣ်သုးက့နွံအိၣ်တၢ်လီၢ် လၢအမ့ၢ်ဝဲဒၣ် 101 အကပိာ်ကပၤဖဲန့ၣ်မ့ၢ်နီၤ နလၢစခါပူၤဒီး တၢ်ကစီၣ်တဟးထီၣ်ဒ်လၢပှၤခးဘၣ် နအဃိသတးန့ၣ်န့ၣ် ခဲအံၤန့ၣ် မ့ၢ်ကွၢ်ထံန့ၣ် ပယီၤန့ၣ်မၤဝဲဒၣ်သုးက့နွံ သုးက့နွံမၤအဃိသတးန့ၣ်မၤဝဲလီၤ အဃိသတးန့ၣ် ပှၤတနီၤနီၤတဲဝဲဒၣ်လၢ သုးက့နွံတမၤတၢ်မနုၤမးဘၣ် နာ်က့ဟီန့ၣ် တမ့ၢ်ကန့ၣ်ဘၣ် တၢ်မၤတၢ်ဒုးတၢ်ယၤတၢ်ရဲၣ်တၢ်ကျဲၤန့ၣ်အိၣ်ဒီးဟီ နလဲၤသး တဆီဘၣ်တဆီမ့ၢ်နီၤ တၢ်လၢဒုးသုးအတၢ်ရဲၣ်တၢ်ကျဲၤန့ၣ် နတဲအီၤညီညီဖိတသ့ဘၣ်မ့ၢ်နီၤ လၢမဟါကိၣ်တၢ်ကစီၣ်ဟးထီၣ်တခါန့ၣ် သုကထံၣ်လီၤ သုးက့နွံတမၤဘၣ် မၤတထံၣ် န့ၢ်ဃုာ်ဒီးပှၤ ဒိၣ်စၢ် ဒီးပကတဲ တၢ်စုကဝဲၤဒီးဒီးထဲလီၤနီၤ အဃိသတးန့ၣ်မ့ၢ်တၢ်တခါလၢဘၣ်ပာ်သူၣ်ပာ်သး ဒီးပကဘၣ်နၢ်ပၢၢ်လိာ်ပသး တဘၣ် ခီပညီတဘၣ်ပာ်ဒံးပာ်ကမၣ်လိာ်သးလၢကလီကလီလၢ အကဲထီၣ်ဝဲဒၣ်ဒုၣ်ဒါတၢ်ဂံၢ်တၢ်ဘါ ဒီးဒုၣ်ဒါအတၢ် ပကတဲ အကဲထီၣ်ဝဲဒၣ်ဒုၣ်ဒါတၢ်ဂံၢ်တၢ်ဘါ ဒီးအကဲထီၣ်ဝဲဒၣ်ပှၤကလုာ်အတၢ်ဆံးလီၤစှၤလီၤဒီး မ့ၢ်သ့မ့ၢ်ဘၣ်ဒီး ပကဟးဆှဲးသကိးမ့ၢ်နီၤ ပှၤကညီန့ၣ် တဂၤလၢလီၢ်ကျဲန့ၣ်ဝဲန့ၣ် မၤဒၣ်ဝဲဒၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်န့ၣ်ခံခါ ဘၣ်ဃးဒီးအဝဲန့ၣ်န့ၣ် သင်္ဃန်းညီနောင် အတၢ်ဂ့ၢ်မ့ၢ်နီၤ. ဒီးဆူညါတခါန့ၣ် အဝဲဘၣ်ဃးလၢ ပယီၤသုးလၢအအိၣ်သူၣ်လီၤသးဖဲ သုးက့ဃုဟီၣ်ကဝီၤ လၢအမ့ၢ်ဝဲဒၣ်မဲာ်တရီခံ မဲာ်တရီထး ဘၢၣ်စၢၤ တၢ်ကၠိခိၣ်န့ၣ်န့ၣ် အဝဲ အပှၢ်အိၣ်မ့ၢ်နီၤ, အပှၢ်အိၣ်န့ၣ်ဝဲဒုး သ့ၣ်ညါလီၤတံၢ်ဒီးဖဲ အဝဲမဟါတနံၤန့ၣ် ခီဖျိလၢ KNLA ဒီး SOFT သ့ၣ်တဖၣ်နုာ်လီၤခးအီၤ ဒီးတၢ်လဲၤခးအီၤဆၢကတီၢ်န့ၣ် အဝဲသ့ၣ်တဖၣ် ခီဖျိလၢသ့ၣ်ညါဆိဝဲလံ တၢ်ဘျုးဟးမးပှၤလဲၤမၤအီၤန့ၣ်ဒုး အဝဲ မ့မ့ၢ်လၢ တဗျူဟာဆၢဒုးတလိၤလၢပတဲဘၣ်န့ၣ်နီၤ. အဃိသတးန့ၣ် ဖဲမဟါတနံၤန့ၣ် အဝဲစံးန့ၢ်ဝဲဒၣ်လၢ ယိၤကီၢ်န့ၣ် ကအိၣ်ဖဲပှၤ 50 အကပိာ်ကပၤ, စံးန့ၢ်ဝဲဒၣ်လၢယိၤကီၢ်န့ၣ်အိၣ်ဝဲဒၣ် 50 ကပိာ်ကပၤ ဒီးပှၤမၤနၢၤကျိဟီန့ၣ် ခီပညီ ကျိဒုးဖးအါညါမ့ၢ်နီၤ, ပှၤမၤနၢၤကျိန့ၣ် 61 ခိၣ်, ပှၤမၤနၢၤကျိ 61 ခိၣ်ဒီး အကစၢ်ဃီဒီး ပှၤထံၣ်ဝဲဒၣ်အသံလၢဖီအိၣ်ဖဲန့ၣ်ယဲၢ်ဂၤမ့ၢ်နီၤ, အသံဝဲဒၣ်လၢဖီအိၣ်ဖဲန့ၣ်ယဲၢ်ဂၤ, ဘၣ်ဆၣ်ဒီး ကဘီယူၤဒုး ဟဲခးတၢ်ပှ့ၤဘျီလဲၣ် တပှ့ၤဘျီလဲၣ်ဒီး အဝဲ တၢ်ဂ့ၢ်တၢ်ကျိၤဟီဒုး တဟးထီၣ်ဒံးဘၣ်မ့ၢ်နီၤ, မ့မ့ၢ်လၢတၢ်ဂ့ၢ်တၢ်ကျိၤလၢအဂၤဟီဒုး အိၣ်ဒၣ်တၢ်ဝဲန့ၣ်, ဒီးဆူညါတခါန့ၣ် အဝဲ ပကတဲလၢ ဆူညါတခါန့ၣ် အဝဲ ဘၣ်ထွဲဘၣ်ဃးလၢယသ့ၣ်တီၢ်မ့ၢ်နီၤ ရၢၢ်ခၢၣ်, ဖဲအဝဲထီၣ်ဝဲဒၣ်ယသ့ၣ်တီၢ်အဆၢကတီၢ်န့ၣ် အဝဲထံၣ်ဝဲဒၣ်လၢ ပှၤသံပယီၤသုးသံသ့ၣ်တဖၣ်န့ၣ် အဝဲအိၣ်ဝဲဒၣ်ဒီး ခီပညီခါဃီန့ၣ်မ့ၢ်နီၤ အဝဲအိၣ်ဝဲဒၣ်ဒီး ခီပညီအဝဲအိၣ်ဝဲဒၣ်ဒီး ရိုဟင်ဂျာ မူစလံၣ်သ့ၣ်တဖၣ်, မူစလံၣ်သ့ၣ်တဖၣ်န့ၣ်န့ၣ် အဝဲအိၣ်မူ ခီပညီနုာ်လီၤဘၣ်လၢပယီၤသုးကျါ အဃိသတးန့ၣ် ပှၤသံစိာ်သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်ဒီးမူစလံၣ်သ့ၣ်တဖၣ်န့ၣ် တဘျုးဂၤညါမ့ၢ်နီၤ. အဃိသတးန့ၣ် မူစလံၣ်လၢ တၢ်ဖီၣ်ဆိလၢသုးသ့ၣ်တဖၣ်န့ၣ်ခဲအံၤန့ၣ် တၢ်ကစီၣ်ဟးထီၣ်လၢအဝဲသ့ၣ်တဖၣ်န့ၣ် ဟးထီၣ်ကွံာ်ဝဲ, ခီပညီပကတဲလဲၣ်န့ၣ် ဟးစံၣ်ဖျိးဝဲလၢသုးကန့ၣ်အိၣ်မ့ၢ်နီၤ. အဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီး ပထံၣ်ဘၣ်လၢ လီၤဆီဒၣ်တၢ်ပှၤကညီကီၢ်ပူၤန့ၣ် ဆူမဲာ်ညါန့ၣ် တၢ်ဒုးတၢ်ယၤကဆူၣ်ထီၣ်လီၤန့ၣ် ပတဲသ့လီၤန့ၣ် အလၢ်လၢ်အိၣ်လီၤ. ပတဲသ့, ဘၣ်မနုၤလဲၣ်တၢ်ကစီၣ်နာ်အံၤပာ်ဖျါအီၤဒ်န့ၣ် ဆူမဲာ်ညါတခါန့ၣ် ဒ်သိးလၢ Karen National Union ကွဲးလီၤဝဲစ့ၢ်ကီး လၢမုၢ်တြီၢ်ညူန့ၣ် ကွဲးလီၤစ့ၢ်ကီးဝဲ, ဖဲအပူၤကွံာ်မဟါ 19 သီန့ၣ် အဝဲ KNLA လၢသုးက့ယဲၢ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ် ပယီၤလၢ အဝဲန့ၣ်ဖးပူၤမ့ၢ်နီၤ, ဖးပူၤအဝ့ၢ်ပူၤ ဒီးပယီၤန့ၣ် အတၢ်ဘၣ်ဒိဘၣ်ထံးအိၣ် ဒီးအတၢ် သံတၢ်ပှၢ်န့ၣ်အိၣ်လီၤ, တၢ်ဘၣ်ဒိဘၣ်ထံးအိၣ်ပှဲၤဂၤ, နတၢ်သံအီၤဒုးကွဲးပာ်ဖျါလၢတဂၤလီၤ, နအံၤဆိကမိၣ်သးဒုးကသံတဘျုးဂၤညါ, ယအဲၣ်ဒိးတဲန့ၣ် အဒ်န့ၣ်တခါ, ဒီး အဂၤတခါန့ၣ် လၢသုးက့လွံၢ်န့ၣ်န့ၣ် တၢ်ကစီၣ် ဖျါထီၣ်မ့ၢ်နီၤ, သုးက့လွံၢ်န့ၣ် ဘၣ်ဃးလၢပလီဟီၣ်ကဝီၤန့ၣ် အဝဲ sorry အဝဲသယဲၣ်ဆီမ့ၢ်နီၤ, သယဲၣ်ဆီဟီၣ်ကဝီၤန့ၣ် အဝဲပထံၣ်ဘၣ်လၢ ဖဲမဟါတနံၤန့ၣ် အဝဲပှၤပၢၢ်ဆၢတၢ်ဖိလဲၤခးဝဲဒၣ်ဖၠူၣ်စီထံ လၢအအိၣ်ဖဲန့ၣ်သ့ၣ်တဖၣ်မ့ၢ်နီၤ, အိၣ်ဝဲဒၣ်တၢ်စခါတဖျၢၣ်, ဒီးအဝဲန့ၣ် သုးက့လွံၢ်အပှၤဘၣ်မူဘၣ်ဒါ PDF မ့ၢ်သုးပာ်ဖှိၣ်ဧါဒုး ပတသ့ၣ်ညါဘၣ် တကွဲးပာ်ဖျါဝဲမံၤအီၤနီၤ, လဲၤခးဝဲဒၣ်န့ၣ် အဝဲဖၠူၣ်စီထံလၢအအိၣ်ဝဲဒၣ်လၢစခါပူၤန့ၣ် သံဝဲဒၣ်ယဲၢ်ဂၤ, ဒီး တၢ်ဘၣ်ဒိဘၣ်ထံးဒုးကအိၣ်ပှဲၤဂၤ တအိၣ်ပှဲၤဂၤဒုး ပတသ့ၣ်ညါဘၣ်န့ၣ်လီၤ. ဒီးတၢ်လၢ ယအဲၣ်ဒိးတဲက့ၤ လၢအဂၤခီဒုး ဆူမဲာ်ညါ တၢ်ဒုးတၢ်ယၤ ဒုးကဆူၣ်ထီၣ်လီၤမ့ၢ်နီၤ. ဘၣ်မနုၤလဲၣ်န့ၣ်ခဲအံၤန့ၣ် နမ့ၢ်ကွၢ်က့ၤလၢတီအူ ခီပညီန့ၣ် တီအူအကဘီယူၤပျီမ့ၢ်ဂ့ၤ လၢအဝဲန့ၣ်န့ၣ် ဒ်သိးအဝဲ ဝ့ၢ်တကူၣ်ကဘီယူၤပျီမ့ၢ်ဂ့ၤ, တီအူကဘီယူၤပျီမ့ၢ်ဂ့ၤ, န့ၣ်ပံၤဒီးမ့ၢ်ဂ့ၤန့ၣ် ကဘီယူၤသ့ၣ်တဖၣ်န့ၣ် ဟးထီၣ်ဝဲဒၣ် ချုးလိာ်ခံလီၤမ့ၢ်နီၤ. တနၣ်ရံၣ်ခံနၣ်ရံၣ်န့ၣ် Jet Fighter မ့ၢ် MiG-35 အဝဲန့ၣ် Jet မ့ၢ်အဝဲ Zu တၢ်မနုၤဆဲန့ၣ်ဟးထီၣ်မး ကဘီန့ၣ်အါတက့ၢ် ဟံးဝဲဒၣ်လၢ Russia တနီၤ ဒီးလၢအဝဲန့ၣ် China တနီၤ အဝဲ ကဘီယူၤလၢသူဝဲတၢ်ဒုးတၢ်ယၤအါကတၢၢ်ဟီဒီး လၢအဟံးဝဲအံၣ်စရ့လးညါန့ၣ် အိၣ်စ့ၢ်ကီး အဝဲသ့ၣ်တဖၣ်သူဝဲ ကဘီယူၤအဝဲန့ၣ် နာ်က့ဟီဒီး ကခးဝဲဒၣ်ဟီဒီး တမ့ၢ်ထဲခးပှၤကညီဘၣ်မ့ၢ်နီၤ, ခးကဒီးကဆံးဒီးပာ်ကလီ, ရဲၣ်ခၢၣ်ဒီးပာ်ကလီ, လၢနာ်က့ MNDAA, TNLA ဒီးဒ်သိးအဝဲန့ၣ် အဘူးကတၢၢ်ဒ်သိးနတဲ ကရံၣ်နံၣ်န့ၣ်ပာ်မ့ၢ်နီၤ, တၢ်သ့ၣ်တဖၣ်န့ၣ်ဟီဒီး လၢပှၤကညီန့ၣ်ပာ်, အဃိသတးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်ကွ့ၢ်ကွ့ၢ်န့ၣ် ပတဲသ့ ပတဲဘူးန့ၣ်လီၤ. ဆူမဲာ်ညါ တၢ်ကမၤသးဒီးပှၤကညီဖိဒ်လဲၣ်ဒီး ပတဲကဘၣ်လီၤတံၢ်ဧါနီၤ, တၢ်တကဲထီၣ်ဒံးအသးဘၣ်. အဃိသတးန့ၣ်ဒီး ထဲတမံၤဃီဒီး ပအိၣ်လၢယံၤမ့ၢ်ဂ့ၤ အိၣ်လၢဘူးမ့ၢ်ဂ့ၤဃီဒီး ပဘၣ်နၢ်ပၢၢ်လိာ်ပသး, ပဘၣ်အဲၣ်လိာ်ပသး, ပာ်ဒ့ၣ်ပာ်ကမၣ်လိာ်ပသးတဲဂ့ၤ, ဒီးပကဘၣ်အိၣ်ဃူအိၣ်ဖိးသကိးန့ၣ် မ့ၢ်ဝဲဒၣ်တၢ်လၢပမုၢ်လၢ်ကိးဂၤဒဲးလီၤမ့ၢ်နီၤ. ကၠီသူဝံၤကၠီဝါဂ့ၤ မ်ပကနၢ်ပၢၢ်သကိးလိာ်ပသးကဒဲကဒဲန့ၣ် မ့ၢ်ဝဲဒၣ်တၢ်လၢ ပအဲၣ်ဒိးတဲ ဒီးဒုးနၢ်ဟူ ဒုးသ့ၣ်ညါက့ၤ ပုၢ်ဝဲၢ် ဖိလံၤမိၢ်ပၢ် သရၣ်သမါခိၣ်နၢ်သ့ၣ်တဖၣ်န့ၣ်လီၤ. တၢ်လၢပကတဲအီၤလီၤတူာ်လီၤဆီဒုး အဂုၤအဂၤဒုး ခိးကွၢ်ဆူမဲာ်ညါ ကပၢထီၣ်တၢ်ဃီ တၢ်ဒုးတၢ်ယၤဆၢကတီၢ်ဒုး ခီပညီ တၢ်ဒုးတၢ်ယၤဆၢကတီၢ်ဒုး အကတၢၢ်ဖဲတသံအီၤမ့ၢ်နီၤ ကဘၣ်ဆဲးလဲၤအသးလီၤ. အဃိသတးန့ၣ် ခဲအံၤန့ၣ် ပအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် တၢ်ကီတၢ်ခဲအိၣ် လၢတၢ်လိၣ်တၢ်လဲကလုာ်ကလုာ် ဒ်သိးကသံၣ်ကသီမ့ၢ်ဂ့ၤ တၢ်ချံတၢ်သၣ်မ့ၢ်ဂ့ၤသ့ၣ်တဖၣ်ဒုး လီၤတံၢ်တၢ်ဃီလိၣ်တၢ်ဃီ ဒီး တဲနၢ်ဟူပှဲၤန့ၣ်ဘျီန့ၣ် ထဲတမံၤဃီန့ၣ် အဆိကတၢၢ်န့ၣ် ကသံၣ်ကသီလီၤ. လၢတၢ်ချံတၢ်သၣ်အီၤန့ၣ် အဝဲလဲၤဒၣ်ဝဲ တဆီတဆီတဆီမ့ၢ်နီၤ. အဃိသတးန့ၣ် တၢ်လၢ အဲၣ်ဒိးဒုးနၢ်ဟူသု ဒုးကမ့ၢ်ဒၣ်တၢ်သ့ၣ်တဖၣ်န့ၣ်လီၤ.